ကဲ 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 ဂီၤနံၤဟီနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. မဟါတနံၤဒုး တပၢၢ်ထီၣ်ကဒီးဘၣ်, တနံၤညါပၢၢ်ထီၣ်ကဒီးလီၤ. အဝဲဆၢဂ့ၤဆၢဝါဘၣ် ပပၢၢ်ဆၢတၢ်ဖိ စးထီၣ်လါဒိၣ်ပၢၢ်တုၤလါဆံးကတၢၢ်, ဒီးတၢ်ဘူၣ်တၢ်ဘါခိၣ်နၢ်, ဒီးမိၢ်ပၢ်သူၣ်က့သးပှၢ်ခဲလၢာ်, ပုၢ်ဝဲၢ်နီၢ်ကၠီခဲလၢာ် မ်သုကအိၣ်ဆူၣ်အိၣ်ချ့ကိးဂၤဒဲးန့ၣ်တက့ၢ်. တနံၤညါအံၤ ယအဲၣ်ဒိးတဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်တခါခံခါ သၢခါန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် မ့ၢ်ဝဲဒၣ်ပယီၤကြေညာတၢ်ဝံၤဒီး ကဘီယူၤခးလီၤတၢ်တလံၤတလဲၣ်, ဒီးတၢ်သံတၢ်ပှၢ်လၢထံဖိကီၢ်ဖိသ့ၣ်တဖၣ်အါထီၣ်ဂီၢ်ထီၣ်ဝဲဒၣ်န့ၣ်လီၤ. တၢတခါ ခံခါတခါန့ၣ် အဝဲ လၢယံာ်တၢ်ဆံ လၢသုးက့ခံ အမုၢ်နုာ်တခီပၤ ပနုာ်လီၤထီၣ်ဝဲဒၣ်ပယီၤအသုးစခါ န့ၢ်ဝဲဒၣ်တဖျၢၣ်န့ၣ်လီၤ. တၢ်ဆူညါတခါ မိၢ်ယွၤမၤသလ့ အကျဲ ဘၢၣ်တီၤ ပှၤခိးယွဲဝဲဒၣ်ပယီၤအသုး ဒီးမ့ၣ်ပိၢ် ဒီးပယီၤန့ၣ်သံဝဲဒၣ် အါအါဂီၢ်ဂီၢ်န့ၣ်လီၤ. ဒီးဆူညါတခါ အဝဲလၢသုးက့ဃုတပၤ ပယီၤခးလီၤဝဲဒၣ်တၢ်ဖဲ အဝဲန့ၣ်န့ၣ် ပကတဲလဲၣ်န့ၣ် သ့ၣ်ကါညီနီၤအကပိာ်ကပၤဖဲန့ၣ်လၢ ကျိဖးဒိၣ်သ့ၣ်တဖၣ်န့ၣ်လီၤ. ဒီး တၢ်ကစီၣ် ဆူညါတခါန့ၣ် မ့ၢ်ဝဲဒၣ် Russia ဆှၢလီၤဝဲဒၣ် အ nuclear ပကတဲလဲၣ်န့ၣ် အကဘီဆူ Russia အဃိသတးဒီး Russia န့ၣ် ကစံးဝဲဒၣ်လၢကက့ၤ မၤကးက့ၤဝဲန့ၣ်လီၤ. ဒီးဆူညါတခါန့ၣ် အဝဲ Hamas စံးဝဲဒၣ်လၢ သးကီၢ်မ့ၢ်တန့ၢ်ဘၣ်ဖုးသၢပျၢၤန့ၣ် လ့ၤတက့ၤ သးတပာ်လီၤတၢ်စုကဝဲၤဘၣ်. ဒီးဆူညါတခါန့ၣ် အဝဲ Russia အခီပညီအမဲရကၤစံးဝဲဒၣ်လၢ India န့ၣ် တဘၣ်ပှ့ၤက့ၤ Russia အကဘီအဂ့ၢ်အသိဘၣ်. ဘၣ်ဆၣ်သနာ်က့န့ၣ် အဝဲ Russia ခီန့ၣ် ပကတဲလၢ India ခီန့ၣ် အဝဲပှ့ၤက့ၤဝဲလီၤန့ၣ် တၢ်ကစီၣ်ဟးထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤခီန့ၣ် တၢ်ဂ့ၢ်တၢ်ကျိၤတၢတၢတခါလၢယအဲၣ်ဒိးတဲအီၤလၢ ပယီၤန့ၣ်စးထီၣ်သူဝဲဒၣ် တၢ်ဒုးတၢ်ယၤတၢ်ရဲၣ်တၢ်ကျဲၤလၢ ကီၢ်ဆၣ်မ့ၢ်နီၤ, တၢ်လၢ မြို့နယ် န့ၣ် ကီၢ်ဆၣ် တီဆံးမ့ၢ်နီၤ, ထီဆံး 63 ဘ့ၣ်အပူၤန့ၣ် လၢအကျါဒီးပာ်ဝဲဒၣ်လၢပှၤကညီအကီၢ်စဲၣ်န့ၣ် ခံဝ့ၢ် လၢအမ့ၢ်ဝဲဒၣ် ကၠဲးစ့ကၠံ ဒီးပကတဲလၢကီၢ်ကရ့ၣ်န့ၣ်လီၤ. ဒီးဒ်န့ၣ်အသိးန့ၣ် တၢ်လီၢ်တၢ်ကျဲလၢအတကြေညာဝဲဘၣ်ဆၣ်သနာ်က့န့ၣ် ခဲအံၤန့ၣ် အဝဲ ထိဝဲသုးကျိၤဒီးအိၣ်စ့ၢ်ကီးလီၤ. ဒီးခးဝဲဒၣ် ပကတဲကျိဖးဒိၣ်န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် အဝဲ ပကတဲလၢ တၢၢ်လီၤအါထီၣ်တၢ်လၢကဘီယူၤန့ၣ်အိၣ်ဝဲဒၣ်န့ၣ်လီၤ. ပကွၢ်က့ၤလၢအဝဲန့ၣ်န့ၣ် ကိးခဲးမ့ၢ်ဂ့ၤ သ့ၣ်ဘီမ့ၢ်ဂ့ၤ ဒီးတုၤလၢလီကဲးနာ်က့န့ၣ် ဘၣ်သ့ၣ်လၢတရူးကီၢ်ဆၢန့ၣ် ကခးဝဲဒၣ်လၢအဒိၣ်အမုၢ်လီၤန့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဖဲမဟါတနံၤန့ၣ် ပကွၢ်က့ၤလၢကိးခဲးသ့ၣ်ဘီန့ၣ် အဝဲလဲၤခးလီၤဝဲဒၣ်တၢ်လၢ TNLA ပၢတၢ်မ့ၢ်ဂ့ၤ ဒီး လၢ MNDAA ပၢတၢ်မ့ၢ်ဂ့ၤ အလီၢ်ကဝီၤန့ၣ် ပထံၣ်ဘၣ်လၢခးလီၤဝဲဒၣ်ဒီးကမျၢၢ်သ့ၣ်တဖၣ်န့ၣ် ဘၣ်သံဘၣ်ပှၢ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. ဘၣ်ဆၣ်ဒီး ပယီၤခဲအံၤန့ၣ် ထိဝဲဒၣ်သုးကျိၤဆူမဲာ်ညါတဆံလံ လၢနီၢ်ဆိ ဒီးဆူတၢ်မဲာ်ညါန့ၣ် အဝဲန့ၣ်စးထီၣ်ဒုးဝဲဒၣ် မူကိးအဘၢၣ်စၢၤန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်ဆူၣ်ဆူၣ်ကိၢ်ကိၢ်န့ၣ်လီၤ. ဒီးပထံၣ်ဘၣ်လၢ အဝဲမူကိး အဟီၣ်ကဝီၤန့ၣ် KIA သ့ၣ်တဖၣ်န့ၣ် အဝဲက့ၤသုးက့ခံ တုၤဝဲဒၣ်လၢနီၢ်ဆိ လံန့ၣ်လီၤ. Sorry တုၤလၢမူကိးအဘံဟါ လၢအမၤန့ၢ်ဝဲဒၣ်ပယီၤစခါဖးဒိၣ်လံန့ၣ်လီၤန့ၣ် တၢ်ကစီၣ်ပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် လၢရၢၢ်ခၢၣ်စ့ၢ်ကီးန့ၣ် အဝဲန့ၣ်န့ၣ် ဖဲငပလံး န့ၣ် ကါဆ့မ့ၢ်နီၤ ပယီၤအ navy ပယီၤအကဘီထံဖးဒိၣ်သၢဘ့ၣ်န့ၣ် သုးဃီၤသးလံ အဝဲဒၣ်ကမၤန့ၢ်က့ၤတၢ်လီၢ်တၢ်ကျဲအဂီၢ်ဒီး ခဲအံၤန့ၣ် ခးထီၣ်စးထီၣ်ခးဝဲဒၣ် ဒိၣ်ဒိၣ်မုၢ်မုၢ်လံ. ခီပညီစးထီၣ်ခးဝဲဒၣ်ဒိၣ်ဒိၣ်မုၢ်မုၢ်လံ. ဒီးအဝဲခးဝဲဒၣ်န့ၣ် တုၤလၢကျိဖးဒိၣ်ခးဝဲဒၣ်လၢမံၤစဲသ့ၣ်တဖၣ်န့ၣ် ထံဖိကီၢ်ဖိအဟံၣ်အဃီ အဒူအသဝီသ့ၣ်တဖၣ်လီၤပှီၢ်ဝဲ ဒီးပှၤ ဘၣ်သံဘၣ်ပှၢ်စ့ၢ်ကီးန့ၣ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးရၢၢ်ခၢၣ်ခဲအံၤန့ၣ် အတၢ်ဂ့ၢ်ကီအိၣ်တခါ, တၢ်ဂ့ၢ်ကီအိၣ်တခါန့ၣ်ဒ်လဲၣ်န့ၣ် အဝဲဒ်သိးပှၤဟံးဝဲဒၣ်ဘၣ်ဃးလၢ Human Rights Watch သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဂုာ်လိာ် အဝဲန့ၣ်ဖံးန့ၢ်ဝဲဒၣ် ရၢၢ်ခၢၣ် ဒီးအဲၣ်ဒိးစိစွဲဝဲဒၣ်ရၢၢ်ခၢၣ်လၢ အဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤလၢ အဝဲပကတဲလဲၣ်န့ၣ် အဝဲဆီၣ်တံၢ်မၤနၢၤဝဲဒၣ် Rohingya ဒီးမၤသံမၤဝီဒၣ် Muslim Rohingya သ့ၣ်တဖၣ်န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးပကွၢ်က့ၤလၢတၢ်ဂီၤပူၤတခီန့ၣ် ဒ်သိးလၢ AA အဖွဲ့န့ၣ် အဝဲသ့ၣ်တဖၣ်န့ၣ် မၤစၢၤစ့ၢ်ကီး Rohingya န့ၣ်အိၣ်ဒီဒူၣ်ဒီထၢမး. ဘၣ်ဆၣ်နာ်က့ပှၤမၤတၢ်ဟီန့ၣ် နီၢ်နီၢ် ဒယဲၢ်ခး ဒယဲၢ်ခးမးနီၤ, အဝဲ မ့ၢ်ဝဲဒၣ် ပှၤလၢ ပမ့ၢ်တဲတၢ်ကတိၤလၢာ်န့ၣ် မ့ၢ်ဝဲဒၣ် ပယီၤလီၤ. မီၤစိရိၤ ပယီၤသုးမီၤစိရိၤလီၤမးနီၤ. ဘၣ်ဆၣ်သနာ်က့ဟီန့ၣ် ခဲအံၤန့ၣ် က့ၤဘျါကဒါက့ၤလၢ AA န့ၣ်လီၤ. အဃိသတးဒီး ပတဲဝဲဒၣ်လဲၣ်န့ၣ် ကလါမနဲၣ်ယခဲမဲန့ၣ်တၢ်ကတိၤလၢာ် အဝဲန့ၣ်န့ၣ် ကီၤလၤသိတနၢၤဘၣ်, ပကတဲပှၤ Rohingya ဖိတနၢၤဘၣ်ဒီး ပှၤလၢထီၣ်သူဃီန့ၣ် ပှၤလၢဘၣ်ကီဘၣ်ခဲဃီန့ၣ် ကမ့ၢ်က့ၤဒၣ်ဝဲ ရၢၢ်ခၢၣ်လီၤန့ၣ် ခဲအံၤန့ၣ် ပှၤက့ၤစိစွဲဒီးကဲထီၣ်ဝဲဒၣ်တၢ်ကွၢ်ဆၢၣ်မဲာ် case တခါစ့ၢ်ကီးန့ၣ်လီၤ. အဝဲန့ၣ်တခါ ယအဲၣ်ဒိးတဲန့ၣ်တခါ, ဒီးဆူညါတခါန့ၣ် လၢသုးက့ 20 မုၢ်နံၤဖဲယံာ်တၢ်ဆံ အဟီၣ်ကဝီၤန့ၣ် ပှၤလၢအအိၣ်လၢတီအူသ့ၣ်တဖၣ်န့ၣ် သ့ၣ်ညါကိးဂၤဒဲးလီၤ. လီၤဆီဒၣ်ဒ်သိးလၢဆွးမးနီၤ, လၢဆွးန့ၣ် ပယီၤအသုးစခါအိၣ်ဝဲဒၣ်တဖျၢၣ်ဒီးအဝဲန့ၣ်န့ၣ် PDF သုးကျိၤခံသ့ၣ်တဖၣ်န့ၣ် လဲၤထီၣ်ခးအီၤ ဒီးမၤန့ၢ်စ့ၢ်ကီးဒီးတၢ်စုကဝဲၤန့ၣ်ဃုခိၣ်, မၤန့ၢ်ဝဲဒၣ်ကျိဃုခိၣ် ဒီးထံၣ်ဝဲဒၣ်ပယီၤအသံဖဲန့ၣ် ဃုဂၤန့ၣ်လီၤ. ဒီးဖၠူၣ်စီထံ ဒီးပကတဲလၢ ခီပညီဖၠူၣ်စီထံ ခီပညီန့ၣ် ပကတဲဒ်သိးဖၠူၣ်စီထံ ဒီးအဝဲန့ၣ်န့ၣ် ပယီၤအသုးခိၣ်တနီၤန့ၣ်သံစ့ၢ်ကီးဝဲဒၣ်ဖဲန့ၣ်လီၤန့ၣ် တၢ်ကစီၣ်ပာ်ဖျါအီၤစ့ၢ်ကီးန့ၣ်လီၤ. ဒီးဆူညါတခါ လၢမါတလ့ဒီးမိၢ်ယွၤအကျဲပၢၢ်တီၤ ပယီၤအသုးသ့ၣ်တဖၣ်န့ၣ် ဖဲအဟးဆှဲဝဲဒၣ်မဲအဆၢကတီၢ် အဝဲထိဝဲဒၣ်အသုးကျိၤအဆၢကတီၢ်န့ၣ် လဲၤထီၣ်ဝဲဒၣ်လၢကါ ဒီးအဝဲန့ၣ်န့ၣ် ပှၤခးဝဲဒၣ်အီၤ ပှၤယွဲအီၤလၢမဲ ဒီးအဝဲန့ၣ်န့ၣ် အကါဟးဂီၤတခိၣ် ဒီးအပှၤန့ၣ်သံဝဲဒၣ်လွံၢ်ဂၤ ဒီးဘၣ်ဒိဘၣ်ထံးဝဲတနီၤ, တနီၤနီၤဒီးဟံးလိာ်က့ၤအသးန့ၣ် တနီၤနီၤဒီးဟံးလိာ်က့ၤအသးတန့ၣ် ဒီးပယီၤန့ၣ် စံၣ်ဖျိဝဲဒၣ်ခဲလၢာ်န့ၣ်လီၤန့ၣ် အဝဲ ပှၤတၢ်ပၢၢ်ဆၢဖိသ့ၣ်တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးပကွၢ်က့ၤပယီၤထိဝဲဒၣ်သုးကျိၤလၢအဝဲန့ၣ် လဲၤထီၣ်ဝဲဒၣ်ဆူစကဲ လဲၤထီၣ်ဝဲဒၣ်ဆူကဆ့သ့ၣ်တဖၣ်န့ၣ် ဖဲအထီၣ်ဝဲဒၣ်လၢ အ့ၣ်ယၣ်ဝံၤဒံၣ်မံမ့ၢ်ဂ့ၤ ဆ့ဒုမံမ့ၢ်ဂ့ၤ ခီဖျိလၢခါတပျုာ်တပျီဝဲဒၣ်ကျိဒိၣ်ဒိၣ်မုၢ်မုၢ်ဒီး ခဲအံၤန့ၣ် ပထံၣ်ဘၣ်လၢ ပှၤတၢ်ပၢၢ်ဆၢဖိ အဟံၣ်ဖိဃီဖိကပာ်တနီၤ ဟံၣ်ဖိဃီဖိတပာ်တနီၤ အန့ၣ်န့ၣ် ပှၤဘၣ်ကီဘၣ်ခဲန့ၣ် အါထီၣ်ဝဲဒၣ်ပှၤ 7000 န့ၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါ ယအဲၣ်ဒိးတဲလၢဖဲမဟါတနံၤန့ၣ် လၢအဘူးဒီးသ့ၣ်ကါညီနီၤဖဲန့ၣ် ဖဲ အဝဲ မံစဲးအိၣ်တၢ်လီၢ်ဖဲန့ၣ်မ့ၢ်နီၤ ကဘီယူၤဟဲခးလီၤစ့ၢ်ကီးဝဲဒၣ် မ့ၣ်ပိၢ်ဖးဒိၣ်တဖျၢၣ်ဘၣ်ဆၣ်ဒီး မ့မ့ၢ်တၢ်ဘၣ်ဒိဘၣ်ထံးခီန့ၣ် တအိၣ်ဝဲဒၣ်ဘၣ်. ဒီးပှၤတဂၤလၢတအဲၣ်ဒိးပာ်ဖျါမံၤစံးဝဲဒၣ်လၢတၢ်လီၢ်ဖဲန့ၣ်ခီန့ၣ် ခီဖျိလၢ အဝဲန့ၣ်ပကတဲဒ်လဲၣ်န့ၣ် ပှၤအိၣ်အဖှဲးစိၤယဲ အိၣ်ဂ့ၤ PC ဖဲန့ၣ် DKBA ဖဲန့ၣ် BGF ဖဲန့ၣ် KNA ဖဲန့ၣ် KNLA ဖဲန့ၣ် PDF ဖဲန့ၣ် ဒီးထံဖိကီၢ်ဖိန့ၣ်အိၣ်တလံၤတလဲၣ်. အဃိသတးန့ၣ် နအိၣ်ဒ်နဘၣ်ပလီၢ်သးယံၤ တနီၤနီၤကဆှၢခိသူၣ်တၢ်ကစီၣ်ဧါ, တနီၤနီၤကဆှၢတၢ်ကစီၣ်ဒ်လဲၣ်ဒ်လဲၣ်ဒုး တသ့ၣ်ညါအီၤမ့ၢ်နီၤ. န့ၣ်ခါဒုးတမ့ၢ်လၢစိစွဲ ပာ်ဒံးပာ်ကမၣ်လိာ်သးဘၣ်. ဘၣ်ဆၣ်သနာ်က့ တၢ်ကဲထီၣ်အသးသ့ အဃိသတးဒီးမ့ၢ်တၢ်ကီတၢ်ခဲဖးဒိၣ်တခါလီၤ. အဝဲမဟါတၢၢ်လီၤတယုၢ်တၢ်ဒ်န့ၣ် အဃိသတးဒီးမ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲဖျါအီၤစ့ၢ်ကီးန့ၣ်လီၤ. ဒီးပကွၢ်က့ၤလၢမဟါန့ၣ် လၢသုးက့လွံၢ်တပၤနာ်က့န့ၣ် တၢ်ဒုးဖးဆူညါ တၢ်ဒုးကဲထီၣ်တလံၤတလဲၣ်, ဒီးပကွၢ်ကါလၢ ပှၤကညီဒီးဒုးလိာ်အသး ဒုးပယီၤ ဒီးတကးဒုးအီၤ ယကဆံးန့ၣ်လၢ KPTV အပူၤမဟါ အဝဲ ဖုနၢၤဒါတဲလီၤစ့ၢ်ကီးဝဲဒၣ်လၢပှၤလဲၤခးစ့ၢ်ကီး KTLA မ့ၢ်အိၣ်ဒ်လဲၣ်တအိၣ်ဒ်လဲၣ်ဒုး တၢ်ကစီၣ်လၢအဂုၤအဂၤဒီး ပတဟးထီၣ်ဒံးဘၣ်. နာ်က့ဒၣ်ဝဲဒုး ပနာ်လၢအဝဲမ့ၢ်ဝဲဒၣ် KTLA အသုးခိၣ်ကျၢၢ် အဃိသတးဒီး ဒ်အတဲဝဲအသိးဒုးကမ့ၢ်န့ၣ် ပှၤကလဲၤခးအဝဲသ့ၣ်တဖၣ် ဒီးတၢ်ဆှၢန့ၣ်ဟီဒီး မ့ၢ်ကွၢ်က့ၤဒီးတမ့ၢ်တၢ်လၢအတြၢအဘၣ်စ့ၢ်ကီးဘၣ်မ့ၢ်နီၤ. ကမၣ်ဖဲလဲၣ်တဂၤ ဘၣ်ဖဲလဲၣ်တဂၤဒီး ပတအိၣ်ဘၣ်လၢဟီၣ်ကဝီၤဒီး ပကယၢၢ်တဘၣ်ဘၣ်မ့ၢ်နီၤ. ဒီးဒ်အဝဲတဲဝဲအသိးဒီး ပတဲထွဲဝဲဒၣ်အခံန့ၣ်လီၤန့ၣ် တၢ်ကစီၣ်ဟးထီၣ်စ့ၢ်ကီးဝဲဒၣ် လၢ KPTV အပူၤ လၢဖဲလၢပှၤ interview အီၤမဟါန့ၣ်လီၤ. ဒီးတကးဒံးဘၣ်ဆူညါတခါ ဆူညါတခါန့ၣ် အဝဲ တၢ်လၢယအဲၣ်ဒိးတဲခီန့ၣ် တၢ်လၢထံဂုၤကီၢ်ဂၤဂ့ၢ်လိာ်ကွဲထံရူၢ်ကီၢ်သဲးန့ၣ် လီၤပျံၤဒိၣ်မး, ဘၣ်အၢဒိၣ်မးန့ၣ်လီၤ. ပကွၢ်က့ၤလၢ အံၣ်စရ့လးသ့ၣ်တဖၣ်န့ၣ် အဝဲဒုးဝဲဒၣ် Hamas ဒီး Palestine န့ၣ် ဒုးဝဲဒၣ်ဆူၣ်ဆူၣ်ကိၢ်ကိၢ်ဖဲ Gaza န့ၣ်, ဘၣ်ဆၣ်ဒီးပှၤတဒူၣ်န့ၣ် ပှၤသးလီယဂဲၤထံကီၢ်, ပှၤသံလၢကလးကလးလံ, ဒီးခုလီၤပှီၢ်ဝံၤလီၤပှီၢ်လၢာ်လံ, ပှၤကဲအီၤဒီးကဘီယူၤ, ပှၤတဒၢးအီၤအါအါဂီၢ်ဂီၢ်လီၤ. ဘၣ်ဆၣ်နာ်က့ဟီန့ၣ် အံၣ်စရ့လးခီဒုးတဆှီနီတကဲဘၣ်. နာ်က့ဟီန့ၣ် မ့မ့ၢ်လၢ အဝဲန့ၣ်န့ၣ် ပကတဲလၢ Hamas ကစီဒီးတဲဝဲဒၣ်လီၤ. ဖဲမဟါန့ၣ် ထွံၣ်ထီၣ်ပာ်ဖျါလံာ်လံ, ထံတန့ၢ်ကီၢ်တန့ၢ်တစုဘၣ်ဒီး လ့ၤတက့ၢ် တၢ်စုကဝဲၤတပာ်လီၤဘၣ်န့ၣ် အဝဲတဲဖျါအီၤစ့ၢ်ကီးဝဲဒၣ်န့ၣ်လီၤ. ဒီးဒ်လဲၣ်လီၤဂ့ၤဟီန့ၣ် အဝဲန့ၣ်ဒုးပှၤတကလုာ်အတၢ်မိၣ်န့ၢ်သးလီ, ဒီးပှၤတကလုာ်အယါတံာ်ဆဲး, ပှၤတကလုာ်အတၢ်ပာ်သး ကျၢၤမုဆှံဒုးနကမၤညီညီဖိ, ဒုးနမၤတန့ၢ်ဘၣ်. အဝဲသ့ၣ်တဖၣ်တူၢ်သံတူၢ်ဟါမၢ်သးဒီး ဘၣ်သံဘၣ်ပှၢ်ဝဲဒၣ်အါအါဂီၢ်ဂီၢ်လီၤ. ဒီးပကွၢ်ကဒါက့ၤသိ အံၣ်စရ့လးက့ၤဆီထီၣ်အကီၢ်လၢညါန့ၣ် ပှၤဒုးအီၤထံကီၢ်ဃုဘ့ၣ်နွံဘ့ၣ် ဘၣ်ဆၣ်သနာ်က့န့ၣ် တူၢ်သံတူၢ်ဖှီၣ်တူၢ်ဟါမၢ်သးအဃိသတးဒီး အဝဲပကတဲလၢ လီၢ်ခံဒီးန့ၢ်က့ၤထံတဘျ့ကီၢ်တဘျ့လီၤ. အဃိသတးန့ၣ်ဒီး တၢ်ပၢၢ်ဆၢခီဒုးကဘၣ်မုာ်ဆါန့ၣ် ပာ်လီၤသးကျၢၤမုဆှံ တ့ၢ်တ့ၢ်ဖျုးဖျုး, ဒီးနီၢ်နီၢ်ဟီန့ၣ် အံၣ်စရ့လးန့ၣ်ဒီးမ့ၢ်ဟ့ၣ်ဝဲဒၣ် Hamas အကီၢ်န့ၣ် ကသ့လီၤ. ဘၣ်ဆၣ်သနာ်က့ တၢ်ဘၣ်ယိၣ်ဘၣ်ဘီအိၣ်ထီၣ်ဝဲဒၣ်လၢ တၢ်မ့ၢ်ဆီလီၤဝဲဒၣ် nuclear မ့ၢ်ဂ့ၤ, တၢ်မ့ၢ်ဆီလီၤဝဲဒၣ် တၢ်စုကဝဲၤမ့ၢ်ဂ့ၤ, တၢ်မ့ၢ်ဆီလီၤဝဲဒၣ် အဝဲ ပကတဲ တၢ်ပီးတၢ်လီလၢပတီၢ်ထီမ့ၢ်ဂ့ၤဟီဒုး တၢ်ဘၣ်ယိၣ်လၢအဂီၢ် ဒီးပကွၢ်က့ၤခဲအံၤန့ၣ် အံၣ်စရ့လးန့ၣ် အဝဲန့ၣ် Palestine န့ၣ် Palestine လၢအမ့ၢ်ဝဲဒၣ် Hamas ဖဲ Gaza န့ၣ် အဝဲအထံအကီၢ်န့ၣ် ဟီၣ်ခိၣ်ဒီဖျၢၣ်ဟ့ၣ်အီၤ vote အီၤလၢမဲန့ၣ် အိၣ်ဒၣ်ဘ့ၣ်ဒီကယၤလံ. ဘၣ်ဆၣ်သနာ်က့ဟီန့ၣ် အဝဲအံၣ်စရ့လးဒုးတပျဲဒံးဘၣ်. အမဲရကၤမ့ၢ်ဝံၤန့ၣ်ဝံၤလီၤနီၢ်နီၢ်ဟီန့ၣ် အဝဲန့ၣ်န့ၣ် အမဲရကၤဟီဒုးတဟ့ၣ်လီၤတၢ်ကလုၢ်ဒံးဘၣ်ဒီး အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ တၢ်ကီတၢ်ခဲန့ၣ်လီၤ. ဘၣ်ဆၣ်သနာ်က့ တၢ်ဒုးတၢ်ယၤဒုးဆူၣ် တလီၢ်လီၢ်တလီၢ်လီၢ်လီၤမ့ၢ်နီၤ. အဝဲန့ၣ်မ့ၢ်တၢ်တခါလၢ အဲၣ်ဒိးတဲဖျါစ့ၢ်ကီး. အဃိသတးန့ၣ်ဒီး ပှၤကညီဖိနာ်က့န့ၣ် ဒုးဒၣ်နံၣ် 60 70 ဒီး သးလီထံသးလီကီၢ် သးလီတၢ်သဘျ့လီၤ. ဘၣ်ဆၣ်သနာ်က့ဟီဒီး ပယီၤကမၤထဲန့ၣ်ဟီဒီးမ့ၢ် တၢ်ဒိၣ်လၢခံဝ့ၢ်ဝံၤဒီး မၤဒုးမၤလၢဒၢက့ၤဝဲ နာ်က့ဒီးတလီၤဆီဘၣ်ဒီး မ့ၢ်မၤညီဒ်သိး အဝဲ အံရၣ် မ့ၢ်မၤညီဒ်သိးအဝဲန့ၣ်န့ၣ် ပကတဲ Hamas ထံကီၢ်တန့ၢ်တစု တပာ်လီၤတၢ်စုကဝဲၤ နာ်က့ဒီး ပှၤကညီဒုးအတၢ်ပာ်သးအိၣ်ဒ်န့ၣ်လီၤ. မ်ဆူမဲာ်ညါဟီကလဲၤဒ်လဲၣ် ကထီၣ်ဘးဒ်လဲၣ် ကပတီၢ်ကအိၣ်တုၤထဲလဲၣ်ဟီဒီး တယၢၢ်တဘၣ်ဒံးဘၣ်မ့ၢ်နီၤ. အဝဲန့ၣ်မ့ၢ်တၢ်တခါလၢပအဲၣ်ဒိးတဲဖျါစ့ၢ်ကီး အတၢ်ဘၣ်ထွဲဘၣ်ဃးန့ၣ်လီၤ. ဒီးဆူညါတခါ အဝဲ တၢ်လၢ India န့ၣ် စံးဘှါယ့ခိၣ်နူာ်လဲၣ် ဒီးတၢ်ဂံၢ်တၢ်ဘှါဒီးဖျဲး ဒီးအဝဲ ခါမၤဃာ်တၢ်ဒီးဘၣ်ဒီဒူၣ်ဒီထၢလီၤ. ဖဲမဟါန့ၣ် အဝဲထံကီၢ်ဒ်သိးအဝဲလီၤဆီဒၣ်တၢ်လၢ အမဲရကၤန့ၣ် အတၢ်တြီလၢဒ်သိးပှၤဒၣ်ခါဝဲဒၣ် ဒ်သိးပကတဲအနီၣ်နဲၣ်ငါမ့ၢ်နီၤ Western country သ့ၣ်တဖၣ်န့ၣ် အဝဲဟ့ၣ်ဝဲဒၣ် pressure လၢကီၢ်ပ Russia ဒ်သိးလၢတၢ်ကပတုာ်တၢ်ဒုးတၢ်ယၤဒီး Ukraine အဂီၢ်န့ၣ်လီၤ. ဒီးလၢတၢ်ကပတုာ်တၢ်ဒုးတၢ်ယၤဒီး Ukraine အဃိသတးဒီး အဝဲန့ၣ်န့ၣ် သိပှၤရ့ၣ်နီၣ်သိလၢဟးထီၣ်သ့ၣ်တဖၣ်န့ၣ် တၢ်ကဘၣ်ပတုာ်ကွံာ်အီၤခဲလၢာ်လီၤ. တဲဝဲဒၣ်ဒ်န့ၣ် ဘၣ်ဆၣ်သနာ်က့န့ၣ် India ခီၣ်ထံးအီၤန့ၣ် စံးဝဲဒၣ်လၢသးတပှ့ၤက့ၤအီၤဘၣ်. နလီၢ်ခံအီၤဒီးကွၢ်က့ၤဝဲထိၣ်က့ၤဝဲစံးဘှီယ့ ပကတဲလဲၣ်န့ၣ် criteria အစံးဘှီယ့အနီၣ်ထိၣ်နီၣ်တဲာ်သ့ၣ်တဖၣ်ခဲလၢာ် တၢ်ဝဲဒုးမ့ၢ်တပှ့ၤက့ၤအီၤဒုး ကကဲထီၣ်တၢ်ကီတၢ်ခဲ တၢ်ဝဲဒုး မ့ၢ်တပှ့ၤက့ၤအီၤလၢပဂီၢ်ဒုးကနၣ်လီၤ. အဃိသတးန့ၣ်န့ၣ် ဒ်သိးအဝဲန့ၣ်န့ၣ် အမဲရကၤက့ၤအိးထီၣ်ကဒါက့ၤဝဲဒၣ် ကီၢ်ပယီၤအတထ့သၢဂၤလွံၢ်ဂၤအဃိသတးန့ၣ်န့ၣ် ပဘၣ်မၤလီၤလၢပကန့ၢ်ဘၣ်တၢ်ဖိတၢ်လံၤအဂီၢ် ပကန့ၢ်ဘၣ်သိအဂီၢ်ဒီး ပကဘၣ်မၤလီၤယဆိကမိၣ်သးဒီးကဆိကမိၣ်ဝဲဒ်န့ၣ်. ဒီးအဝဲန့ၣ်န့ၣ် ဆိကမိၣ်ဝဲဒ်န့ၣ်အဃိသတးဒီး India န့ၣ် က့ၤစံးဆၢက့ၤဝဲဒၣ်လၢ ဒ်လဲၣ်ဂ့ၤတလီၢ်ဂ့ၤလၢအမဲရကၤတြီဝဲန့ၣ် အဝဲသ့ၣ်တဖၣ်တတူၢ်လိာ်ဝဲဘၣ်. ဒီးအဝဲန့ၣ်န့ၣ် ကမၤလၢပှဲၤ ခီပညီန့ၣ် ပအဲၣ်ဒိးတဲလၢကပှ့ၤဒံးဝဲဒၣ်လီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲဒၣ်ဒ်န့ၣ်န့ၣ်လီၤ. ဒီးဆူညါတခါ ဖဲမဟါန့ၣ် ယတဲလၢအဝဲန့ၣ်န့ၣ် အမဲရကၤန့ၣ် ခီဖျိလၢတရူး အဝဲန့ၣ် Russia တဲအီၤဒ်န့ၣ်အဃိသတးဒီး အဝဲသ့ၣ်တဖၣ်န့ၣ် ခီပညီန့ၣ် အဝဲသ့ၣ်တဖၣ်န့ၣ် ပကတဲလဲၣ် အဝဲသ့ၣ်တဖၣ်န့ၣ် ဆှၢလီၤကဘီထံခံဘ့ၣ်န့ၣ် Donald Trump တဲလီၤလၢတယါဝံၤလီၤ. ဆှ ဆှၢလီၤဟီန့ၣ်မ့ၢ်အိၣ်ဒ်သိးပတဲန့ၣ် ဆှၢတၢ်လီၢ်ဖဲလဲၣ်ဖဲလဲၣ် မတၤတဂၤမးတသ့ၣ်ညါဘၣ်. ဘၣ်ဆၣ်သနာ်က့ဟီန့ၣ် တုၤလၢအဆှၢလီၤလံဘျီန့ၣ် မ့မ့ၢ်လၢ Russia ဟီန့ၣ် စံးဝဲဒၣ်လၢ အပှၤဘၣ်ထွဲဘၣ်ဃးဒီး ကွပ်ကဲရေးအဖွဲ့ ကရၢသ့ၣ်တဖၣ်န့ၣ် စံးဝဲဒၣ်လၢ Donald Trump အံၤတမ့ၢ်ပှၤလၢ အအဲၣ်တၢ်ဒုး အအဲၣ်တၢ်မုာ်တၢ်ခုၣ်ဘၣ်, မ့ၢ်ပှၤလၢအအဲၣ်ဒိးစးထီၣ်ဝဲဒၣ် nuclear တၢ်ဒုးတၢ်ယၤလီၤ. အဃိသတးန့ၣ် ဒ်အတၢ်လီၢ်အိၣ်အသိးန့ၣ် တုၤဒၣ်လဲာ်လၢအဝဲတဲဒၣ်လၢခီပညီ သးဃုသ့ၣ်ညါဝဲဒၣ် အမဲရကၤ အယံာ်တၢ်မ့ၢ်ဂ့ၤ ကိးတၢ်မ့ၢ်ဂ့ၤ လ့ၣ်တၢ်မ့ၢ်ဂ့ၤန့ၣ် အိၣ်ဝဲဒၣ် အနံၣ်လါဆံလါလါကယၤလံ. အဃိသတးန့ၣ် အိၣ်တၢ်လီၢ်ဖဲလဲၣ်ဖဲလဲၣ်န့ၣ် သးသ့ၣ်ညါလၢာ်လံ. အဃိသတးန့ၣ် သးကဘၣ်တိာ်ပၠး ပကတဲလၢသးကဘၣ်ဟ့ၣ်ဆၢဒီး သးကဘၣ်ဟ့ၣ်ဆၢလီၤ. အဝဲန့ၣ်ဟီဒီး မ့ၢ်တၢ်တခါလၢ အဝဲသ့ၣ်တဖၣ် တဲဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး တၢ်ပိာ်ထွဲခံဝံၤဒီး အဝဲဘၣ်ကွၢ်ကွ့ၢ်ကွ့ၢ်မးနီၤ, မ့ၢ်ကလဲၤတုၤဖဲလဲၣ် ကမၤတုၤဖဲလဲၣ်န့ၣ် အဝဲမ့ၢ်တၢ်တခါလၢအဝဲန့ၣ်န့ၣ် အဝဲနကဘၣ်သ့ၣ်ညါအီၤ တၢ်ပိာ်ထွဲခံကွ့ၢ်ကွ့ၢ်န့ၣ်လီၤ. တၢ်ဆူညါတခါန့ၣ် အထံကီၢ်တဘ့ၣ်တဘ့ၣ် အတၢ်ဂုာ်လိာ်ဂဲၤလိာ် အတၢ်အ့ၣ်လိာ်ဝးလိာ် အတၢ်သိၣ်လီသးကွံ အတၢ်နးဒိၣ်စိယၤဒိၣ်စိဒ်န့ၣ်အဃိသတးဒီး ထံကီၢ်ဖိတံၤနာ်က့တနီၤနီၤန့ၣ် အဝဲသ့ၣ်တဖၣ်န့ၣ် သးလီၤစ့ၢ်ကီးတၢ်ခွဲးတၢ်ယာ် သးလီၤစ့ၢ်ကီးတၢ်စိတၢ်ကမီၤ သးလီၤစ့ၢ်ကီး အတၢ်အိၣ်စၢၤသ့ၣ်တဖၣ်မ့ၢ်နီၤ. အဃိသတးဒီးဘၣ်ဂုာ်လိာ်ဂဲၤလိာ်လီၤ. အဝဲန့ၣ်တခါ ဒီးမ့ၢ်ကွၢ်က့ၤလၢ ကီၢ်ပယီၤပူၤနာ်က့န့ၣ် ခဲအံၤန့ၣ် မ့ၢ်အီၤလဲၣ်န့ၣ် ဒ်သိးအဝဲန့ၣ်န့ၣ် ပကတဲလၢ အတၢ်ဂၢၢ်တၢ်ကျၢၤကအိၣ်ထီၣ်အဂီၢ်မ့ၢ်ဂ့ၤ, ဒီးအသုးမုၢ်သံၣ်ဘိ ပကတဲလဲၣ်န့ၣ် အသုးမုၢ်သံၣ်ဘိအတၢ်စိတၢ်ကမီၤကအိၣ်ဂၢၢ်ကျၢၤအဂီၢ်မ့ၢ်ဂ့ၤ, အလီၢ်ကဝီၤကအိၣ်ဂၢၢ်ကျၢၤအဂီၢ်မ့ၢ်ဂ့ၤန့ၣ် ထီဘိန့ၣ် ဃုကျဲဒီးကူးတရံးဝဲဒီး ဆွဲတရံးဝ့ၤဝီၤဝဲဒၣ်န့ၣ်လီၤ. ဒီးပကဲခဲအံၤန့ၣ် အဝဲန့ၣ်န့ၣ် တၢ်သံကွၢ်န့ၣ်အိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လၢ ကီၢ်ပယီၤအသုးန့ၣ် အသုးခိၣ်သုးနၢ်လၢအသးပှၢ်သ့ၣ်တဖၣ်န့ၣ် မ့ၢ်ကက့ၤကၤထီၣ်က့ၤအဝဲန့ၣ်န့ၣ် အယါအသး ကက့ၤခီလဲကၤတၢ်ကူတၢ်ကၤန့ၣ် အဝဲန့ၣ်မတၤတဂၤမးတယၢၤတဘၣ်ဘၣ်. ပကွၢ်က့ၤလၢမ့ၢ်အီၤလဲၣ်ဒီးကရၢဟီဒီး ခဲအံၤန့ၣ် ဒ်သိးလၢညိၣ်စီန့ၣ် အဝဲပာ်လီၤဝဲဒၣ်လၢ အဝဲမ့ၢ်ဝဲဒၣ် ဝူၣ်ကၠံဆိလီၤ. ဝူၣ်ကၠံဆိညိၣ်စီ ဘၣ်ဆၣ်ဒီးအဝဲန့ၣ် ဝူၣ်ကၠံဆိညိၣ်စီဒီး မ့ၢ်ဝဲဒၣ်ပှၤတဂၤလၢအဖးဝဲအိၣ်လၢပျၢၤလၢကစၢၢ်လံၤလံၤလံၤ. ညိၣ်စီန့ၣ် တၢ်အိၣ်မူဒ်လဲၣ်န့ၣ် ဒ်သိးလၢပှၤမၤဝဲဒၣ်မုၢ်ကျိၤဝဲၤကွာ် ကံဟဲနုာ်လၢသုးအဂီၢ်န့ၣ် ညိၣ်စီန့ၣ်မ့ၢ်စ့ၢ်ကီးပှၤလၢအယ့ပာ်တဂၤန့ၣ်လီၤ. ဒီးတကးဒံးဘၣ်န့ၣ် ပှၤလၢအလဲၤထံၣ်လိာ်ဒီးသးရွှ့ၣ် ပကတဲအူသးရွှ့ၣ် အာဏာရှင်ဟောင်း အူသးရွှ့ၣ် အပှၤလီၢ်လံၤန့ၣ် အဝဲမ့ၢ်စ့ၢ်ကီးဝဲဒၣ်ပှၤတဂၤလၢ အဝဲန့ၣ်န့ၣ် ဟးထီၣ်က့ၤလီၤလဲၤထံၣ်လိာ်သးဒီး သးရွှ့ၣ်မၤမၤလီၤ. မ့ၢ်တဲတၢ်ကတိၤလၢန့ၣ် လဲၤထံၣ်လိာ်သးမၤမၤလီၤ. အဃိသတးဒီးမ့ၢ်ဝဲပှၤလၢအယ့ပာ်တဂၤန့ၣ်လီၤ. ဒီးအဃိသတးန့ၣ်ဒီး အဝဲ မ့ၢ်အီၤလဲၤထုးထီၣ်လၢကကဲထီၣ်ဒၣ် ဝူၣ်ကၠံဆိအဂီၢ်န့ၣ်လီၤ. မ့မ့ၢ်လၢ မ့ၢ်အီၤလဲၤဟီဒီးပာ်လီၤသးလၢသမ္မတယၤ, မ့မ့ၢ်လၢညိၣ်စီဒီး ဝူၣ်ကၠံဆိယၤနီၤ. အဃိသတးန့ၣ်ဒီး မၤလီၤဆီလိာ်သးဒ်လဲၣ်ဟီဒီး တသ့ၣ်ညါဘၣ်. Prime Minister တခါဒီး အဝဲန့ၣ်န့ၣ် President တခါ အဝဲန့ၣ် ကလီၤဆီလိာ်သးတစဲးဖိမ့ၢ်နီၤ. ဒီးအဝဲန့ၣ်ဘၣ်ဆၣ်ဒီး မ့မ့ၢ်လၢ ပှၤကွဲးတၢ်ကလုာ်ကလုာ်ဟီန့ၣ် စံးဝဲဒၣ်လၢ ညိၣ်စီန့ၣ် ကတဲဒ်လဲၣ်တဲတဲ ကမၤဒ်လဲၣ်မၤမၤဘၣ်ဆၣ်ဒီး အတၢ်စိတၢ်ကမီၤပှဲၤတုာ်, အတၢ်စိတၢ်ကမီၤတၢ်ဂၢၢ်တၢ်ကျၢၤ, အတၢ်စိတၢ်ကမီၤလၢကဘၣ်မၤဝဲ လုပ်ပိုင်ခွင့် ခီပညီန့ၣ် တၢ်လၢအကဘၣ်မၤဝဲမူဒါအိၣ်ပှဲၤတုာ်ဃီန့ၣ် တၢ်ခဲလၢာ်န့ၣ် အိၣ်ဒၣ်လၢမ့ၢ်အီၤလဲၣ်အစုပူၤလီၤ. မ့ၢ်တၢ်တဂၤမးန့ၣ် တမၢဝဲတန့ၢ်ဘၣ်, မ့ၢ်တၢ်တဂၤမးန့ၣ် တမၢဝဲတသ့ဘၣ်န့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးဒ်လဲၣ်လီၤက့ၤန့ၣ် အဝဲသ့ၣ်တဖၣ်ဒီးမ့ၢ်ဒၣ် အကျိၤတဘိဃီ, တဒိၣ်ဃီ, တထၢဃီ, တကျိၤဃီလီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲဖျါအီၤန့ၣ်လီၤ. အဃိသတးန့ၣ်ဒီး ပကွၢ်က့ၤလၢပှၤကညီကီၢ်နာ်က့ဟီဒီး တၢ်အိၣ်သးခဲအံၤဒီး တၢ်စူၤထံဒိၣ်နိဒိၣ် ကလုာ်ကလုာ်အဃိသတးဒီး လၢပှၤကညီတပၤဟီဒီးအိၣ်ဘှံးပြံ တသီတသဲ တဖျိထီၣ်ဖျါထီၣ်မး, နဒီးတၢ်မၤအိၣ်ဒီးဘၣ်မၤလီၤ, တၢ်မၤအိၣ်ဒီးအဝဲသ့ၣ်မၤလီၤ, တၢ်ရဲၣ်တၢ်ကျဲၤအိၣ်ဒီးအဝဲသ့ၣ်ရဲၣ်ကျဲၤလီၤ, တၢ်ရဲၣ်တၢ်ကျဲၤအိၣ်ဒီးအဝဲသ့ၣ်ဟူလီၤ, တၢ်ရဲၣ်တၢ်ကျဲၤအိၣ်ဒီးအဝဲသ့ၣ်မၤလီၤန့ၣ် အန့ၣ်ဒ်ပတမၢအလီၢ်တအိၣ်ဘၣ်မ့ၢ်နီၤ. အဃိသတးဒီး တနံၤညါအံၤ တဟါညါအံၤ တဂီၤညါအံၤခီဒီး အဝဲယကတဲဘၣ်ယအတိၢ်ကၠိ ပကတဲဘၣ်လၢ ယက summarize ဘၣ်ယ အဝဲ အပှဲၤန့ၣ်လီၤ. အဃိသတးဒီး မ်သုကဒိကနၣ်သကိးဒ်ဆူညါတက့ၢ်. ခဲမဟါဒုး ခါထီၣ်ကဒီးတဆၢကွၢ်သးတၢ် တၢ်ကစီၣ်မ့ၢ်လီၤတိၢ်လီၤဆီမ့ၢ်အိၣ်ဒီး တဲကွ့ၢ်ကွ့ၢ်လီၤမ့ၢ်နီၤ. လၢတၢ်ကစီၣ်လၢယတဲအီၤဒ်တမ့ၢ်လၢ ယလဲၤလၢပကတဲလၢ တၢခံသၢဘၣ်, မ့ၢ်ဒၣ်လၢ secondary လီၤ, တမ့ၢ်လၢ primary ဘၣ်, မ့ၢ်ဒၣ်လၢယဟံးန့ၢ်က့ၤဝဲဒၣ်လၢပယီၤအတၢ်ကစီၣ်တဆီဒီးယက့ၤတဲဖျါအီၤန့ၣ်လီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါလီၤ. တၢ်ဘျုး.